အိၣ်ဒီးမုၣ်ကမဲတဂၤ, အဝဲအိၣ်ဃုာ်စ့ၢ်ကီးဒီးအဖိခွါခံဂၤန့ၣ်လီၤ. ကၠီ ဝံပကလဲၤဘျီကၠီ, ပကလဲၤလၢဝ့ၢ်ဝဲဝီ, ပကလဲၤလၢမမလၢပကလဲၤ, ပကလဲၤဃုပမါ, ပမၤလိတၢ်ကဲလီၤဘၣ်မ့ၢ်ကၠီ, မၤလိတၢ်ကဲလီၤဘၣ် မၤလိတၢ်, တမၤနီတစဲး, ဘျီတဆါမိၢ်မိၢ်တလိၣ်ဘၣ်, မိၢ်တလိၣ်ဘၣ်ကဲ ပကလဲၤလီၤ. ဝ့ၢ်, နကသံကွၢ်မလီၤမး, ဒီးခဲအံၤသုလဲၤလီၤ. ခဲပကလဲၤဃုမမါမး မိၢ်မိၢ်, တၢ်အံၤပှဲၤ, ပဃ့ကၠိတသီဒံးလီၤ ပကလဲၤလၢဝ့ၢ်ပူၤ ပကလဲၤဃုမမါလီၤဝ့ၢ်, ဆိကမိၣ်ညီသုဃ့ကၠိတကသီလၢကးဘၣ်, တသီဒံးလီၤ, ဖဲလီၤသ့လံအီၣ်ဘၣ်မ့ၤ တသ့လံအီၣ်ဘၣ်မ့ၤလီၤမိၢ်မိၢ်, မ့ၢ်ယဲ, တမ့ၢ်ဘၣ်မး ဝံၣ်ပူၤန့ၣ် မ့ၢ်ကနီၤတဲမးမး, မ့ၢ်ယမ့ၢ်ကနီၤဒီဒူၣ်လီၤ ယမ့ၢ်လဲၤညီ, ယဒိၣ်ဒၣ်ဆိ မး, ဆိကမိၣ်, တၢ်ဆံးကဒီဒိၣ်လီၤဘၣ်မးမး, ကိၢ်ကိၢ်လဲၤလီၤ တလိၣ်ကနၣ်မိၢ်ကလၢဘၣ်လဲၤလီၤ. ယမၤန့ၢ်က့ၤယဖိခွါခံဂၤဒီး ထဲအမၤဘၣ်ဒိယသးလီၤ. နာ်က့မ့ၢ်ကူၣ်ဝဲတနံၤညါဘၣ်လၢ ယလီၢ်ညါကအိၣ်လီၤမး. န့ၣ်လီၤ. ဖိခွါဒိၣ်တဂၤ အိၣ်ဃုာ်စ့ၢ်ကီးဒီး ဖိခွါဖိလီၤ. မနံၤသၢဆံမ့ၢ်ဆူခီၣ် မ့ၢ်န့ၣ်, ညိပှ့ၤဘၣ်, တၢ်ဆိကတၢၢ်ကနံၣ်ကျၢၤလီၤ. လၢခီမး, မၤအုဘၣ်သီညီ ထွဲက့ၤထွဲဘၣ် ထွဲက့ၤချ့, ဒီးဖိသၣ်တဂၤဒိၣ်ဘၣ်ယၤ, ယဆၢထၢၣ်ဖိသၣ်တဂၤဃ့ဒိၣ်ဘၣ် လဲၤဒၣ်ခီဒိၣ်ဘၣ်ယၤ, ဟဲက့ၤ ဟဲက့ၤ, မၤကီမ့ၢ်ဘူးလဲၣ်ညါ, ဟဲက့ၤလၢမါ, ဟဲက့ၤဖိမုၣ် ဟဲက့ၤလၢမိၢ်, မၤ, နဖိမုၣ်ယၤလၢမုၢ်, ယမၤနီတမံၤဘၣ် အလၢဃံဒီး ယဝံထံၣ်က့ၤ, လီၤယ လီၤဘၣ်, ခိး ဖိမုၣ်ဘၣ်မၤတဲဘၣ်, ယလီၤဃံတကဲလီၤ ပပၢ်ကလၢာ်ယဲ, အၤမ့ၣ် အၤမ့ၣ်, အဲ ဘၣ်ဘီ, နပာ်ကဲနီတစဲးဘၣ်သး, ဖိသၣ်ယၤစံၣ်ဖျိလီၤဃံလၢဝံထံၣ်က့ၤကဲဘၣ်, နဖိဂၤတကဲဖိလီၤ, အဲၣ်ဒိးမဲာ်သီၣ်ဝံ ဖိဖိ, မၤစၢၤဒီးမၤစၢၤဒီး, ဖိသၣ်ယၤနီၢ်စံၣ်ဖျိ, ယဆိကမိၣ်ယကွဲးကၠိယထံၣ်ခးယၤမုၢ်ကလဲၣ်, ကွဲးယၤကမှံကမှံကကၠိပံၣ်န့ၣ်, မၤစၢၤဒီး, ဖိဆါလီၤ, ကလဲၤခီနၤဘၣ်, အိၣ်ခိး, ယတဘၣ်နၢ်ဟူတၢ်ကံနုကံနၢယနီတမံၤဘၣ်, ယဖဲဖဲက, ဘ့ၣ်လီၤနပၢ်စ့ၢ်နီၣ်ကိးက့ၤ ယကဟဲက့ၤ, မ့ၢ်မ့ၢ်မ့ၢ် ယကဘ့ၣ်လီၤယၤ အဖိသၣ်တဂၤအံၤတချုးဘၣ် အဟဲဒၣ်က့ၤဒီးအမိၢ် အမိၢ်န့ၣ် အမိၢ်န့ၣ်, ကစုကစုကစု, ကစုကစု, ဖိသၣ်တဂၤဒီး စံၣ်ဖိလီၤဒီး ဟဲက့ၤ, ဝံၤလီၤဝံၤ, ဟဲက့ၤ, နဘၣ်မၤဖိသၣ်တဂၤ, မဲာ်တလံၤတၢ်ခွဲးဒီး အဲၣ်ဒိးမဲာ်နုၤမဲာ်ဃါကလူၢ်ကလၢ်သး ဟဲက့ၤလဲၣ် နဖိနီၢ်စံၣ်ဖိန့ၣ် အဲၣ်ဒိးမဲာ်စလီၤဟါ, မၤလၢယၤအံၤ မၤလၢယၤအံၤ နအဲၣ်ဒိးဘၣ်, ယမၤဘၣ်, မၤလၢဘၣ် မၤလၢဘၣ်, ထံၣ်လီၤ ထံၣ်လီၤနၢ်ဒုးလီၤ, ထံၣ်လီၤနၢ်ဒုးလီၤဘၣ်, ယၤလၢမနုၤ နၤန့ၣ် ယမါမး ယမါလၢယအဲၣ်ဒိးကတၢၢ်လီၤမး, ယအဲၣ်ယၤ, နအဲၣ်ယၤလၢဘၣ်မၤယၤလၢ, ဘၣ်ဘၣ်ကဲ, ဘၣ်ဒိကနၣ်ကလုၢ် နမၤဒီးယတဲနၤလၢဖိသၣ်, ပဖိမုၣ်တဂၤလီၤ ပဘၣ်တီၢ်ဘၣ်, ယကၠိဘံၣ်ကပျးနကခီၣ်ဘၣ်, ဘၣ်ဝဲဘၣ်ကၠိဘံၣ်ဘၣ်နလဲၤထံၣ်န့ၢ်ဘၣ်ဒီးဝံၤ, မၤဘၣ်ဒီး, မၤဒံးဘၣ်ဒံးနကလိဝံၤ, လၢခံနကမၤဒံးဘၣ်, မ့ၢ်ဒီး, မ့ၢ်တလံၤတၢ်ခွဲးဒီး လဲၤဆံၣ်ဆါလၢဆါမးနခွဲးဘၣ်အဲၣ်ဒိး, ကလၢ်ဒီးဖိဝဲဘၣ်, မၤလၢတၢ်မနုၤလဲၣ် ဃံစိရံကဘၣ်ခဲခဲ, ပမ့ၢ်လၢခံဘၣ်နမၤလီၤဝဲ, မ့ၢ်မ့ၢ်ဒီး ကိးပှ့ၤလၢခဲခဲ, အီၣ်ရီၣ်အီမီ ယအဲၣ်က့ၤဘိ ယအဲၣ်က့ၤဘိနဖိ, ဘိယမ့ၢ်တီၢ်ဒီးကၢၢ်ဖုညဲဒီး, ယတၢ်လၢက့ၤ စ့ၢ်ကီး အိၣ်ဃုာ်ဒီးယဖိခွါဖိန့ၣ်လီၤ. မ့ၢ်သ့ၣ်ညါန့ၣ်မးတက့ၢ်, ဘၣ်မၤဟံၣ်ဖိဃီဖိဒီးဖုဒီးမး, အိၣ်, တီၢ်ပှဲၤယသးဘီအိၣ်ပှဲၤကဲဂၤ, ယမါလၢပျဲညါ, အမါ ယမၤလၢဝံၤလၢမ့ၢ်ယမၤ. န့ၣ်န့ၣ် ထွံၣ်ထီၣ်တရံးဆးကီးနပူၤလီၤ. န့ၣ်န့ၣ် ဘၣ်က့ၤသ့လီၤခီ က့ၤဆူတၢ်က့ၤဖီအမ့ၢ် ဝဲဒၣ်က့ၤနၢ်ဟူဧါ. နၢ်ဟူယၤအီၤ ဒီးနမၤဝဲန့ၣ်မ့ၢ်ယမၤ. နမၤမ့ၢ်ယကတဲ ဝဲဒၣ်လၢမၤ ယကက့ၤကွၢ်တၢ်ဝံၤဘၣ်မး. ဖဲကတီၤ ကတီၤလၢယခံ နကမၤဒံးဧါ. နအဲၣ်လၢနတၢ်အံၤလၢနဖိသၣ်ခွါန့ၣ် တဲနကမ့ၢ်ယၤန့ၣ် နတဟ့ၣ်တုၤမၤယၤတၢ်နီတမံၤဘၣ်, နကလုၢ်အီၣ်လုၢ်အီယၤဆိ. အဝံယလီၢ်ခံကတီၤဒၣ် နကမၤဒံးဧါ. ယမ့ၢ်ဟဲကွၢ်ဒီးတဝံၤဘၣ်န့ၣ် မ့ၢ်သ့ၣ်ညါန့ၣ်မး ယဆိကမိၣ်ယလၢ ယကၠီဒိၣ်လၢအိၣ်ဒီးအဖိဒီးအမါလီၤ ကိးဘၣ်အံစံစ့ဘီဘီအံၤညီလီၤ ယဆိကမိၣ် ယက့ၤလီၤ ယလဲၤမညီကွဲးလၢဘါသရၣ်ဒိၣ်ချံနီၤ. ဖိနီၢ်မိၢ်တၢ်လၢယခုမ့ၢ်ဖိဖိဖိလၢ ပကဲယနီၢ်ကီၢ်ကဲယၤ ကဲလီၤဖိနီၢ်ဘၣ် ဖိနီၢ်မိၢ်အသီ 30 လၢချၢမၤလၢခံယကွံာ်သီသ့ဘၣ်. ယတဲန့ၣ်ယမၤ ယတဲန့ၣ်မုၢ်လၢအသီ 30 ဘၣ်. ယမ့ၢ်တဲန့ၣ်မုၢ်လၢအသီ 30 န့ၣ် အသီ 30 ဝံၤယချၢ ယကွဲးလၢလီၢ်ခံဝဲန့ၣ် ပၢ် အနီၢ်ကီၢ်ညါတချၢမး အသီ 30 နာ်က့ ယဖိနီၢ်မိၢ်အဂီၢ်န့ၣ် ယကဘၣ်ချၢသးမး. အိ ယမၤတမၤတဂၤဒုး ယဘၣ်ပျံၤဘၣ်အီၤ ယမဲာ်လီၤဝါမးလီၤ. ယကၠီဒုးန့ၢ်ဘၣ်အမါညီကဂ့ၤနဒုးယၤဒုး လီၤဂာ်တယၤဘၣ်သ့ ယကၠီညီ အိၣ်ဒီးမါညီ မ့ၢ်ယၤန့ၣ် ယဘၣ်ပျံၤဘၣ်အီၤလီၤကၠီ ဝဲတၢ်ဂၤယကိၢ်ကိၢ်ဧါ. ယကွၢ်လီၤဝဲန့ၣ် ဘီတစဲးမးကၠီ မ့ၢ်ဧါ. မ့ၢ် နမဲာ်သၣ်လၢဖျါပှဲၤတစဲးမးကၠီ ပှဲၤလီၤတစဲးလီၤ. နဲဒိၣ်နမါဝဲမၤသးယဲလီၤကၠီ ဝဲယမါတဂၤန့ၣ် ယဘၣ်မၤန့ၢ်ဒၣ်ခဲလၢာ်ခဲဆ့လီၤ. ယပျံၤဘၣ် ယဘၣ်ပာ်ကဲဘၣ် ယမဲာ်လီၤဝါမး မဲာ်လီၤဝါ. ဒီးတၢ်လၢဆီလီၤယမါယဲ ယခွဲးလၢဘၣ်ဒိၣ်လၢသဘျ့ ဒီးယဲယဘၣ်တီၢ်ဘၣ်ယကကၢ် ဘူးကကၢ်လီၤ. ယဲယခွဲးလၢဘူးကဘံၣ်လီၤကၠီ ယဲပကဲဘူး မ့ၢ် အဝဲမါခိၣ်ကွဲလၢ ယဘၣ်က့ၤလီၤ ယဘၣ်က့ၤဝဲကၠီ မ့ၢ်မ့ၢ်မ့ၢ် ဆ့ၣ်နီၤ ဆ့ၣ်နီၤဘၣ်အရီဘီက့ၤဟီ ဘၣ်မၤဘၣ်ဃ့ဘၣ် ဆ့ၣ်နီၤဆ့ၣ်နီၤ ဟါလၢဂ့ၤကိးဂၤဒဲး. ဟါလၢဂ့ၤ. အဆိန့ၣ် ယစံးဘျုးဘၣ်က့ၤကစၢ်ယွၤလၢဟ့ၣ်ယၤခွဲးယာ်လၢ ယကဟဲဘူၣ်ထီၣ်ဘါထီၣ်လၢ သရၣ်ဒိၣ်ခရံာ်ဒီးသရၣ်မုၣ်ဒိၣ်လၢအဟံၣ်န့ၣ်လီၤ. ခဲအံၤ ယကဖးထီၣ်ဝဲဒၣ်လံာ်စီဆှံတဆၢ ကတိၤဒိအဆၢဒိၣ် 39 အဆၢဖိ 10, မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တမျၢ်တက့ၢ်လီၤ. မ့ၢ်မတၤထံၣ်န့ၢ်အမါလၢအမၤတၢ်သ့တဂၤလဲၣ်. အဂ့ၢ်ဒ်အံၤ, အပှ့ၤဒိၣ်န့ၢ်တမျၢ်တက့ၢ်လီၤ. ယဘၣ်သးသံကွၢ်ဝဲဒၣ် ပိာ်ခွါသ့ၣ်တဖၣ်မး, နသုထံၣ်န့ၢ်သုမါတ့ၢ်ဧါ, ယအဲၣ်ဒိးသံကွၢ်ဝဲဒၣ်သရၣ်ဒိၣ်ခရံာ်လီၤ. မ့မ့ၢ်သံအီၤမး နထံၣ်န့ၢ်နမါလၢအကူၣ်တၢ်သ့တဂၤဒံးဧါ. ယမါကူၣ်တၢ်သ့တလၢအီၤ, ဖဲဘၣ်ကျိၣ်ကဘံ ဂ့ၤလီၤ ဂ့ၤလီၤ ကဲဝဲနမ့ၢ်ပျံၤနမါနီၤ, နဟံၣ်ဖိဃီဖိန့ၣ် ကမုာ်ထဲလဲၣ်န့ၣ် တဲတဘၣ်အီၤဘၣ်. မ့မ့ၢ်သံလၢနညီမး နထံၣ်န့ၢ်နမါလၢအကူၣ်တၢ်သ့တဂၤဒံးဧါ. ထံၣ်န့ၢ်ဝဲကူၣ်တၢ်သ့နးတလၢဂီၢ်. တသံဘၣ်, ဖဲလၢယဟဲဘၣ်လၢကျဲစုကတိၢ်န့ၣ်မး, ယနၢ်ဟူဝဲဒၣ် ပှၤတဲဝဲဒၣ်လၢသဝီတဖျၢၣ်အံၤန့ၣ် ပှၤပျံၤအမါဒိၣ်မး မ့ၢ်ဂ့ၤ, မ့ၢ်ဂ့ၤ. ယအဲၣ်ဒိးတဲသုလၢ မ့ၢ်တၢ်ဂ့ၤလီၤမး အဝဲသ့ၣ်တဖၣ်လၢသုပျံၤဝဲသုမါန့ၣ် သုမ့ၢ်ပျံၤဝဲဒၣ်သုမါန့ၣ် သုဟံၣ်ဖိဃီဖိခါဆူညါန့ၣ် ကမုာ်ကခုၣ် ဒီးတၢ်အ့ၣ်လိာ်ဆိးက့တအိၣ်ဘၣ် တကးဒံးဘၣ်မ့ၢ်ဂ့ၤန့ၣ် ကအိၣ်ပှဲၤဒီးတၢ်သူၣ်ဖှံသးညီလီၤမး. အန့ၣ်မ့ၢ်ဝဲဒၣ်ယတၢ်ဟ့ၣ်ဂံၢ်ဟ့ၣ်ဘါဒ်န့ၣ်လီၤ. မ်ယွၤဆိၣ်ဂ့ၤသု တၢ်ဘျုး. ဘျုး. ဘျုး. ဟဲက့ၤ ဟဲက့ၤ. ယမ့ၢ်ဘၣ်ဝဲ ဖးဖိမ့ၢ်ကံဒီးဒီး, နဟူဂီၤ နဟူဂီၤလီၤ မ့ၢ်ကံတဘၣ်မ့ၢ်, နဟူ, လီၤ, ဒီးဝဲဘၣ်ပျံၤမး ဘၣ်ဘၣ်ကဲမး, လဲၤဘီ, ဒီး, ယဲယဃုန့ၣ် အမါကဟဲက့ၤ, ဟဲက့ၤ, ဟဲက့ၤ, ဆဲးပံၤယဲနဟူဂီၤ, နဟူ, ယကၠီတၢ်လီၤ. ယဝဲ, မ့ၢ်ယမါ, မ့ၢ်ဝဲပျံၤမးမး, ဝဲမ့ၢ်ပျံၤမးန့ၣ်ဘၣ်မနုၤလဲၣ်, အံၤကီကမုၣ်ကခုၣ်မး, အဃိသတးန့ၣ် နကဘၣ် ပျံၤယမါ, ဒီးပပူတစိန့ၣ် ကသူဝဲဒၣ်ဖဲ